နံၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ ယအိၣ်ဒီးတၢ်ကစီၣ်တဟါနၤ လၢအဝဲဒၣ် နီၣ်ဂံၢ်ဃိး တၢ်ကစီၣ်သန့ ကိးဝဲလၢ ช่องแปด ဘၣ်လၢအ live ဝဲဖၢမုၢ်လီၤ. ဒီးယကွၢ်ကွၢ်ကွၢ်ဒီး တနာ်က့ကွၢ်တကတၢၢ်ဘၣ် နာ်က့ နၢ်ပၢၢ်တၢ်ဂ့ၢ်မး အိၣ်တီၢ်က့ၤတခါန့ၣ် အဝဲကလဲၤက့ၤဝဲဒၣ်လၢပၢၤကီၢ်အတၢ်ဖံးတၢ်မၤပတီၢ် ဘၣ်ဆၣ်တၢ်လၢအရ့ဒိၣ်န့ၣ် တၢ်ကစီၣ်အခိၣ်တီန့ၣ် အဲၣ်ဒိးပာ်လီၤမးလၢ ဖါတံၢ် อัจฉริยะ ဖီၣ်လီၤအစုဒီး บิ๊กโจ๊ก လံနီၤ. ဖါတံၢ် อัจฉริยะ န့ၣ် တဂၤဃီအဝဲမၤဝဲ မၤစၢၤဝဲဒၣ် မုၢ်ဂဲၤဒိအတၢ်သံအမူးအရၢ် ဒီးပှၤတၢၣ်ပဲဝံပဲနါအီၤလၢအ မ့ၢ်ပှၤလၢအအီၣ်လံၣ်ပှၤကညီဒီး မ့ၢ်ပှၤလၢအထီၣ်ကမါ လၢတၢ်ဒိဖဲတၢ်ကျိၣ်တၢ်စ့ အဝဲသးအ့န့ထီၣ်က့ၤနၤတၢ်ဝဲန့ၣ်နီၤ. သးအ့န့ထီၣ်တဘျီဒီး ပၢၤကီၢ်တဖၣ်န့ၣ် တၢၣ်အီၤ ဒီးဃူထီၣ်လိာ်သး ဒီးပှၤလၢအအိၣ်လၢကဘီပူၤချံပူၤလၢ မုၢ်ဂဲၤဒိအတကိးသ့ၣ်တဖၣ်န့ၣ် အဝဲသးအ့န့ထီၣ်ဒီး ပာ်ဖျါထီၣ်ဝဲတၢ်ဂ့ၢ် ဒီးတကးဒံးဘၣ် ပှၤအမံၤတဂၤလၢပတဲမးလၢ အပူၤကွံာ်နီၤ พลตำรวจเอก สุรเชษฐ์ หักพาน တဂၤန့ၣ် လဲၤဃ့ဝဲဒၣ်တၢ်မၤစၢၤလၢ တၢ်ကရူၢ်ကရၢတခါလၢ ဖါတံၢ် อัจฉริยะ မၤတၢ် လၢအမ့ၢ်ဝဲဒၣ် ကရၢကရိကရူၢ်ကရၢလၢမၤစၢၤက့ၤပှၤလၢ အတဒိးန့ၢ်တၢ်ထံသီတူာ်သီဘၣ် ဘၣ်တၢ်ဆီၣ်တံၢ်မၤနၢၤအီၤ ဘၣ်တၢ်ဟ့ၣ်အီၤတၢ်ကမၣ် လၢအတၢ်ကမၣ်တအိၣ်ဘၣ်သ့ၣ်တဖၣ် ဒီး လဲၤန့ၣ်တမ့ၢ်လၢ အလဲၤမၢဝဲဃ့တၢ်မၤစၢၤယိယိဘၣ်ဒီး လဲၤငါပၠးဝဲဒၣ်ဒီးအပီၢ်ရီသ့ၣ်တဖၣ် ဘၣ်မတၤဒ်လဲၣ် ပတဲမးလၢ ชมรมช่วยเหลือเหยื่ออาชญากรรม န့ၣ် အဝဲသ့ၣ်အိၣ်ဝဲဒၣ်ဒီးအပီၢ်ရီန့ၣ် တစှၤဘၣ်နီၤ. ဖဲန့ၣ်လၢတၢ်ကရဲၣ်ကကျဲၤတၢ်ဂ့ၢ်တၢ်ကျိၤ ဒီးပှၤတဂၤဒီးလၢအပူၤကွံာ်လၢပတသ့ၣ်ညါဘၣ်လၢပာ်ဖျါထီၣ်က့ၤသးတနံၤညါ မ့ၢ်ဝဲဒၣ်ဖါတံၢ် อัจฉริยะ เรืองรัตนพงษ์ နီၤ. အဝဲဒၣ်မ့ၢ်ဝဲဒၣ် ပကိးမးလၢ ထီၣ်လါယ့တဂၤ สายลับ တၢ်ဂ့ၢ်တၢ်ကျိၤလၢအဝဲမ့ၢ်ဝဲဒၣ် สายลับ န့ၣ် တဘျုးခါနာ်က့ဒီး အဝဲပကိးထီၣ်လါယ့န့ၣ်မး ဘၣ်ဃးဝဲဒၣ်လၢ cyber အတၢ်ဂ့ၢ် လၢပှၤမၤဝဲဒၣ်တၢ်တၤကျိၣ်တၤစ့လၢ online သ့ၣ်တဖၣ် ဒီးပၢၤကီၢ်န့ၣ် လဲၤဖီၣ်ဝဲလဲၤသ့ဝဲဒၣ်စ့န့ၢ်ကကွဲၢ်လၢကယၤကယၤပှဲၤဘျီလဲၣ်န့ၣ် ဖါတံၢ် อัจฉริยะ သ့ၣ်ညါဝဲဒၣ်ခဲလၢာ်ခဲဆ့ ဒီး ဘၣ်မတၤဒ်လၢ บิ๊กโจ๊ก လဲၤဃ့တၢ်မၤစၢၤလၢအအိၣ်လဲၣ်န့ၣ် ကျဲတဘိလၢ အဝဲဒၣ်ကထူၣ်ဖျဲးထီၣ်က့ၤဝဲ ဒီးကဒိးန့ၢ်တၢ်ထံသီတူာ်သီ မ့ၢ်ဘၣ်ဟးထီၣ်ကွံာ်လၢပၢၤကီၢ် ဘၣ်ဆၣ်သနာ်က့န့ၣ် ပၢၤကီၢ်ခိၣ်ဘၣ်ဆၣ်သနာ်က့န့ၣ် အမံၤမ့ၢ်တနၢအုၣ်ဘၣ် အမံၤမ့ၢ်တကဲထီၣ်ပှၤမၤတၢ်ကမၣ်ဘၣ်န့ၣ် အဝဲကနီၢ်ကစၢ်အသးမုာ်မး. မ့မ့ၢ်ဒ်အံၤန့ၣ် အဝဲ ပှၤဟ့ၣ်အီၤတၢ်ကမၣ်ဒ်သိးလၢအဝဲလဲၤအီၣ်ပှၤကျိၣ်ပှၤစ့ဃ့ ပှၤမၤတၢ်တၤကျိၣ်တၤစ့န့ၣ်ဒီး ဟဲက့ၤသိဝဲ အဃိသတးန့ၣ် လဲၤကွၢ်က့ၤလၢ အတၢ်ဟဲနုာ်အကျိၤတအိၣ်ဘၣ်. ဘၣ်ဆၣ်ပှၤဟ့ၣ်ဒုးအီၤတၢ်ကမၣ် ပကတဲမးလိၤလိၤန့ၣ် ပကလဲၤ ပတီၢ်တပတီၢ်ဒ်သိးလၢသု ဒီပုၢ်ဝဲၢ်ဖီၣ်တၢ်ဂ့ၢ်ကန့ၢ်နီၤ, သုတကမၣ်တဂ့ၤ. ဘၣ်မတၤဒုလၢ ဖါတံၢ် อัจฉริยะ ဟဲထီၣ်ပာ်ဖျါထီၣ်မၤစၢၤဝဲဒၣ် บิ๊กโจ๊ก လဲၣ်န့ၣ် တၢ်ဂ့ၢ်န့ၣ်အိၣ်ဝဲဒၣ်ဒ်အံၤ လၢအခီၣ်ထံးန့ၣ် ဖါတံၢ် อัจฉริยะ ပၣ်စ့ၢ်ကီးလၢပှၤမၤလီၤတဲာ် บิ๊กโจ๊ก အကျါတဂၤ, ဘၣ်မတၤဒ်လဲၣ် တသ့ၣ်ညါဝဲဒၣ်တၢ်ဂ့ၢ်လီၤတံၢ်လီၤဆဲးဘၣ်, ဒီးပှၤ ပၢၤကီၢ်ခိၣ်မ့ၢ်ဂ့ၤ ဒီးပှၤလၢ အဒိၣ်စိဒိၣ်ကမီၤသ့ၣ်တဖၣ် မၢအဟဲထီၣ်ရဲၣ်ကျဲၤတၢ်ဂ့ၢ်တၢ်ကျိၤဝဲ ပၣ်ဃုာ်စ့ၢ်ကီး, ဘၣ်ဆၣ်တုၤလၢသ့ၣ်ညါဝဲဒၣ်လၢ บิ๊กโจ๊ก တဘၣ်ဃးဘၣ်တၢ်ဂ့ၢ်တခါအံၤ, တၢ်လၢပှၤကမၤလီၤတဲာ်အီၤခီဖျိလၢအဝဲကဘၣ်ဟဲထီၣ်ကဲဝဲဒၣ်ပၢၤကီၢ်ခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် ပှၤတအဲၣ်ဒိးဘၣ်ပှၤပံးတံၢ်အကျဲအဃိသတးန့ၣ် ပှၤမၤအီၤတၢ်ဂ့ၢ်ဝဲအံၤ, ဒီးဖါတံၢ် อัจฉริยะ န့ၣ် သးတမုာ်ဘၣ်ခံခါတခါန့ၣ် ပၢၤကီၢ်တဒူၣ် အခိၣ်ဖးဒိၣ်နီၤ ပှၤခိၣ်ပှၤနၢ်လၢအမၢအီၤသ့ၣ်တဖၣ်န့ၣ် တ ကွၢ်ထွဲအီၤဘၣ်မဲာ်ညါန့ၣ် ပဲကွံာ်အီၤ, အသးအ့န့ထီၣ်တၢ်န့ၣ်လၢ တဲမိန့ၢ်ဒါအတၢ်ဂ့ၢ်န့ၣ်လီၤ ပှၤတဟံးထီၣ်တၢ်ဂ့ၢ်ဘၣ် ပှၤမၤဘံၣ်မၤဘၢဝဲဒၣ်ဘၣ်ဃးလၢပၢၤကီၢ်အရူဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် တကနၣ်ဃုတၢ်နီတမံၤအိၣ်ဃိဒိ ပှၤမၤတၢ်န့ၣ် မ့ၢ်ဝဲဒၣ် DSI တဖုအံၤလီၤ ခဲအံၤန့ၣ်နီၤ. အဃိန့ၣ် တကးဒံးဘၣ် ဃူထီၣ်ဝဲပှၤလၢချံပူၤသ့ၣ်တဖၣ် ဒီးတၢ်လီၤမိၢ်တဂၤလၢပကိးလၢ စဲတဂၤန့ၣ်နီၤ ပၢၤကီၢ်ဃူထီၣ်အီၤ ဒီးကတိၤ ပတဲယၤလၢကတိၤဝဲဒၣ်လၢတၢ်လီၤရၢၢ်လီၤစၢၤလၢ အဆရံယၣ်အမံၤကဟးဂီၤဒၣ်ဝဲ. အဃိန့ၣ် ဖါတံၢ်အဆရံယၣ်န့ၣ် ဂဲၤဆၢထၢၣ်ဒီး အၢၣ်လီၤအီလီၤဝဲဒၣ် ဘံၣ်ကၠိၣ်ကျၢၤကမၤစၢၤဝဲဒၣ်. တနံၤညါအံၤ အဝဲလဲၤဝဲဒၣ်လၢ ပကိးလၢ สำนักงานตำรวจแห่งชาติ နီၤ လၢပၢၤကီၢ်အရူဒိၣ်ကတၢၢ်လၢဝ့ၢ်ဘီကီးပူၤ ကၠီဝဲဒၣ်လံာ်လဲၢ်တၢ်အုၣ်သးသ့ၣ်တဖၣ်ခဲလၢာ်ခဲဆ့ ဒ်သိးလၢ လဲၤဃီၤဒီးပှၤမ့ၢ်ဃ့ဒီးကဟ့ၣ်လီၤဝဲ. တၢ်လၢအလဲၤအဟဲတနံၤညါအံၤန့ၣ် အဲၣ်ဒိးဝဲဒၣ်လၢ ပၢၤကီၢ်ခိၣ်ဒိၣ်ကတၢၢ် ဒီး ပှၤကညီလၢအသုးတၢ်ဂ့ၢ် အသမံသမိးတၢ်သ့ၣ်တဖၣ်လၢမ့ၢ်ပၢၤကီၢ်ခိၣ်န့ၣ် ကသမံသမိးအီၤလၢဘံၣ်ကၠိၣ်အတၢ်ဂ့ၢ် ဘၣ်မတၤဒ်လဲၣ် အသ့ၣ်ညါဝဲခဲလၢာ်ခဲဆ့ မတၤတဂၤစးထီၣ်တၢ်ရဲၣ်တၢ်ကျဲၤဒီးမၤဟးဂီၤဘံၣ်ကၠိၣ် လၢအတၢ်ကမၣ်တအိၣ်ဘၣ်န့ၣ်လဲၣ်. န့ၣ် တၢ်မ့ၢ်တၢ်တီန့ၣ်ဖျါထီၣ်ဝဲဒၣ်ဒ်န့ၣ် ဒီးတမံၤကဒီးလၢအကျါန့ၣ် ဘံၣ်ကၠိၣ်န့ၣ် ပာ်ဖျါထီၣ်ဝဲဒၣ်လၢ အခီၣ်ထံးန့ၣ် တၢ်ဟ့ၣ်တၢ်အရ့ဒိၣ်ဒိၣ်မးလၢမုၢ်ဂဲၤဒိတဲမိတဂၤ အတၢ်သံပှၤတဲဘၣ်သးလၢလီၤတဲာ်လံ လၢထံကျါန့ၣ် သးကနၣ်ဒီးပှၤ သးအဲၣ်ဒိးလဲၤနုာ်လီၤမၤလၢသးနီၢ်ကစၢ်ဘၣ်ဆၣ်သနာ်က့ သးသရၣ်လၢသးဖီခိၣ် ပၢၤကီၢ်ခိၣ်လၢသးဒိၣ်နီၢ်သးန့ၣ် တၢ်တဲသးလၢမၤ တလိၣ်လဲၤမၤဃုတဂ့ၤ တၢ် အဝဲဒၣ်တၢ်မူးတၢ်ရၢ်တခါအံၤ ပှၤသံတဂၤတၢ်ဂ့ၢ်န့ၣ် တမ့ၢ်တၢ်လၢအနီၢ်မၢၢ်ဘၣ်နီၤ. ပကတဲမး တမ့ၢ်တၢ်လၢ အလီၤတဲာ်သံလိၤလိၤဘၣ် တၢ်ဂ့ၢ်ခါအံၤ တၢ်တတီတလိၤဘၣ် အိၣ်ထီၣ်ဝဲဒၣ်လၢတၢ်ဂ့ၢ်တခါအကျါအဃိသတးန့ၣ် မၤတဂ့ၤ, ဒီးအသရၣ်ဖးဒိၣ် အသ့ၣ်ခိၣ်ဒိၣ်ကတၢၢ်တဂၤန့ၣ် ဟဲလီၤ control ဝဲဒၣ် တၢ်မူးတၢ်ရၢ်လၢအနီၢ်ကစၢ်ဒၣ်ဝဲ. အဝဲဒၣ်အံၤ မ့ၢ်ဘံၣ်ကၠိၣ်အတၢ်ပာ်ဖျါထီၣ်ခဲလၢာ်, ဒီးဘံၣ်ကၠိၣ်တဲကဒီးဝဲတမံၤဒီး မ့မ့ၢ်လၢသးဒိးန့ၢ်ဘၣ်တၢ်ခွဲးတၢ်ယာ်တခါအံၤ သးကဲပၢၤကီၢ်ခိၣ်ဖးဒိၣ်တဂၤက့ၤ, ဘၣ်ဆၣ်သရၣ်အိၣ်ဒံး, ပှၤမ့ၢ်ဟ့ၣ်သးမူသးဒါန့ၣ် တၢ်မူးတၢ်ရၢ်ဝဲကတၢၢ်လၢာ်လံ. သးဖီၣ်က့ၤပှၤမၤတၢ်ကမၣ်သ့ၣ်တဖၣ်န့ၣ် ဝံၤလၢာ်လံ. ခီဖျိလၢ နီၢ်ကီၢ်သးတအဲၣ်ဒိးကနၣ်ဃုာ်ဘၣ်, အဲၣ်ဒိးကနၣ်ဃုာ်ဘၣ်, ဘၣ်ဆၣ်သနာ်က့ တုၤမ့ၢ်လၢသးတဒိးန့ၢ်တၢ်ထံသီးတုၤသီဘၣ်, တလိၣ်လၢကဟဲကဲဘၣ် ပၢၤကီၢ် ဒီးထီၣ်ဘးလၢပၢၤကီၢ်ခိၣ်အံၤ သးတၢ်ဂုာ်ကျဲးစၢး မၤဝဲဒၣ်တၢ်ဖံးတၢ်မၤလီၣ်ဖျါထီၣ်ဝဲအသူၣ်အသၣ်န့ၣ် ဒီဒူၣ်ဒီထၢ, ဒီးအပၢ်စ့ၢ်ကီးမ့ၢ်ပှၤလၢအအိၣ်ဒီးတၢ်တီတၢ်လိၤတဂၤစ့ၢ်ကီးလၢပၢၤကီၢ်အကျါ. တၢ်လၢပှၤကဲပၢၤကီၢ်န့ၣ် လီၤလၢဖိန့ၣ်ကဲပၢၤကီၢ်လီၤ. အခိၣ်ဒီးအခိၣ်လီၤ. ပကတဲမးဒ်န့ၣ်နီၤ. ဒီးကနၣ်ဒီးထံၣ်ဖါတံၢ်အဆရံယၣ်ဒီး ဆိကမိၣ်သးပှၤဖီၣ်အီၤလၢထီပူၤ ပှၤဖီၣ်ခါတံၢ်အီၤဝဲတနံၤ ဒီးပှၤပျဲထီၣ်, နီၢ်ခီမ့ၢ်လၢပၢၢ်ထီၣ်သးန့ၣ်, ပၢၢ်ထီၣ်သးဒီးကဘၣ်တ ကဘၣ်ဃဲၣ်ပူၤဖျဲးလီၤသးနီၤ တၢ်ခံလါဒီး အဃိသတးန့ၣ် အခီၣ်ထံးဒီးပှၤတဟ့ၣ် အဝဲဒၣ်ဟးထီၣ်ဘၣ်, သနာ်က့ဒီးအပီၢ်ရီဂ့ၤက့ၤဘၣ်ဒီးနီၤ, ဂ့ၤက့ၤ, ဒီး တနံၤညါအံၤ ဖါတံၢ်အဆရံယၣ်န့ၣ် လဲၤဝဲဒၣ်လၢပၢၤကီၢ်အရူဒိၣ်လၢဝ့ၢ်ဘီကီးအပူၤန့ၣ် အဝဲၤလီၢ်ခၢၣ်သးန့ၣ် ပှၤမၤတၢ်ကစီၣ်သ့ၣ်တဖၣ်လဲၤအိၣ်ခိးဒီဒူၣ်, ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ် သးတမုာ်က့ဘၣ် တဲဝဲဒၣ်ဒီး ဟီၣ်ကဝီၤတၢ်လီၢ်လၢပၢၤကီၢ်အရူဖးဒိၣ်ဒီးအိၣ်ဒီဒူၣ် ပှၤနီထီၣ်ပှၤလၢတၢ်ချၢ ပှၤမၢပလဲၤဆီလီၤပ camera ဒီးပ mic သ့ၣ်တဖၣ်လၢပကသံဒိးသံကွၢ်သမံသမိး ပှၤလၢအကဟဲမၤတၢ်ဂ့ၢ်အရ့ဒိၣ်ဝဲန့ၣ် လၢကကျဲမုၢ်ကပၤန့ၣ် မီတီကါသီၣ်ရူၤရၤရူၤရၤဒီးစဲးကဲန့ၣ် အလိၣ်ဖးဒိၣ်က့ၤ, ဒီး အဝဲသ့ၣ်မၤဝဲကါအံၤကိးဘျီဒဲးလီၤနီၤ တၢ်ကစီၣ်သန့သ့ၣ်တဖၣ်ကတိၤပာ်ဖျါထီၣ်ဝဲကါန့ၣ်, ဒီးဖါတံၢ်အဆရံယၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် ဘၣ်မတၤဒုလၢပှၤမၤလီၤတဲာ်ပာ်တြီပာ်ဒုးတ့ၢ်ဝဲဒၣ်ဘံကၠိၣ်အခံ လၢတၢ်ခွဲးတၢ်ယာ်အကပၤအါ ဒ်သိးလၢသုတကဲဘၣ်ပၢၤကီၢ်ခိၣ်တဂ့ၤလဲၣ်. ဖဲန့ၣ်အဆၢကတီၢ်န့ၣ် အဝဲမ့ၢ်ပှၤနီၣ်ဂံၢ်တၢတဂၤလၢအကြၢးကဲထီၣ်ဝဲဒၣ် ဝံၤဘျီန့ၣ် ဘံကၠိန့ၣ် အဝဲဃုသ့ၣ်ညါဝဲထံၣ်ဝဲဒၣ် ပှၤလၢပၢၤကီၢ်ခိၣ်အကျါလၢအဝဲဒိးန့ၢ်ဝဲစ့န့ၣ် တစှၤန့ၢ်အကကွဲၢ် 600 ဘး, ဘၣ်ဃးလၢ ပၢၤကီၢ်လၢ cyber တကပၤ, တမ့ၢ်လၢ တၢ်အိၣ်တဘျုးကပၤညါ တၢ်လၢပၢၤကီၢ်န့ၣ်နီၤ တတဲညီလၢၤဘၣ်. အဃိသတးန့ၣ် ပှၤတဒူၣ်အံၤပျံၤဘၣ်ဝဲဘၣ်ယိၣ်ဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ် ကတုၤလၢအဝဲသ့ၣ်အိၣ်, ဒီးခံမံၤတမံၤန့ၣ် ဘၣ်ယိၣ်ဝဲဒၣ်လၢဘံကၠိန့ၣ် မ့ၢ်ထီၣ်ကဲဘၣ်ပၢၤကီၢ်ခိၣ် ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ်န့ၣ် ကဘၣ်တၢ်ဟ့ၣ်အီၤတၢ်ကမၣ်အဃိသတးန့ၣ် ဃူထီၣ်လီၤအသးဒီး ဖၢနုာ်န့ၢ်ဝဲဒၣ်ဘံကၠိအတၢ်ကမၣ်. အဝဲဒၣ်န့ၣ် မ့ၢ်ဖါတံၢ်အဆရံယၣ်ပာ်ဖျါထီၣ်ဝဲဒၣ် တပူၤန့ၣ် ယတတဲလၢၤဘၣ်နီၤ ယကတဲညီတုၤဖဲအံၤလီၤ. အဃိသတးန့ၣ် ဘံကၠိခီန့ၣ် တထံၣ်လၢၤကျဲနီတဘိဘၣ် ပှၤနီၢ်ဟးထီၣ်ကွံာ်နၤလၢပၢၤကီၢ်ခိၣ်က့ၤ, ပှၤဒုးလီၤတဲာ်နၤက့ၤ, ဒီးပှၤဟ့ၣ်ကဒီးနတၢ်ကမၣ်က့ၤ ခါအံၤအိၣ်က့ၤဝဲဒၣ် တၢ်အီၣ်ကဘျံးအီၣ်ကဘျၣ် ဝဲၤလီၢ်ခိၣ်သ့ၣ်တခါလီၤ. ကျဲတအိၣ်နီတဘိဘၣ် အိၣ်က့ၤဝဲတဘိလၢကလဲၤဝဲဒၣ်လၢဖါတံၢ်အဆရံယၣ်အိၣ် လၢကဃ့ကညးဃ့ဝံသးစူၤ ဒီးမၢဝဲအမၤစၢၤအီၤလၢအတဒိးန့ၢ်တၢ်ထံသီးတုၤသီးဘၣ် ဒ်သိးအတၢ်ကရၢကရိအတၢ်ပညိၣ်ကွၢ်စိအိၣ်ဝဲအသိး, အဃိသတးန့ၣ် ဖါတံၢ်အဆရံယၣ်သနာ်က့ ဘၣ်မၤစၢၤဝဲန့ၣ်လီၤ. ဒီးဖါတံၢ်အဆရံယၣ်ဃီန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးမုၢ်ဂဲၤဒိ အတၢ်မူးတၢ်ရၢ်န့ၣ် ခဲကီတလါန့ၣ် ပကထံၣ်ဘၣ်အသူၣ်သၣ်န့ၣ်လီၤ တဲဝဲဒၣ်. သးဝဲအံၤ သးမ့ၢ်တလီၤလၢဃိာ်ပူၤဘၣ်န့ၣ် အိၣ်ခံထံၣ်လီၤ. သးနီၢ်သးပှၢ်တမီၢ် သးမ့ၢ်တလီၤလၢထီပူၤဘၣ်န့ၣ် ပှၤသးကဘၣ်တၢ်ခးသံသး အိၣ်ခံထံၣ်လီၤ. သနာ်က့သးသးတဟးဂီၤဘၣ် လၢသးမၤတၢ် သးဆၢထၢၣ်လၢတၢ်မ့ၢ်တၢ်တီအဖီခိၣ် သးသးတဟးဂီၤဘၣ်. သးတလီၢ်ကီလၢ တလီၢ်ကီလီၤ သးသးသမူဘၣ် လၢတၢ်ဘၣ်အဖီခိၣ် တၢ်ကိးသတြီထီၣ်ဒီး မၤစၢၤက့ၤပှၤလၢအလိၣ်တၢ်မၤစၢၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ် အဝဲဒၣ်မ့ၢ်ဖါတံၢ်အဆရံယၣ်အတၢ်ကတိၤလၢအလီၢ်ခံတထံၣ်နီၤ တဲဒ်ဝဲမး တဲဝဲဒၣ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢ အကါဃၢၤဒူၣ် ယတတဲလၢၤဘၣ် ကတဲမးပှဲၤအံၤ အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ယူးယီၣ်ပာ်ကဲ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲဧါ.